Hello ကိးဒံနီၢ်ဂၤဒဲးနီၤ, တနံၤညါအံၤန့ၣ် လါ January 13 သီလံ, 2022, မ့ၢ်ဝဲဒၣ် Thursday မုၢ်လ့ၤဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် Daily Karen News လၢကီၢ်အမဲရကၤန့ၣ်လီၤ. ဒီးအဆိကတၢၢ်န့ၣ် ယကပာ်ဖျါထီၣ်န့ၢ်ဝဲဒၣ်သုနီၤ လၢ KNU ဟ့ၣ်ပလီၢ်ဝဲဒၣ် BGF သ့ၣ်တဖၣ်လၢ သုတနုာ်လီၤခွဲးခွးဝဲဒၣ်တၢ်တဂ့ၤနီၤ, ဒီးအဝဲန့ၣ် တၢ်ဟ့ၣ်ပလီၢ်အဝဲသ့ၣ်အါဘျီလံနီၤ, ဘၣ်ဆၣ်ဒီးတဘျီညါအံၤန့ၣ် မ့ၢ်ဝဲဒၣ် final လီၤနီၤ, တဘျီညါအံၤန့ၣ် အကတၢၢ်တဘျီလီၤနီၤ. အဃိသတးန့ၣ် ဖဲအံၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ BGF အဖွဲ့သ့ၣ်တဖၣ်န့ၣ်နီၤ ဘၣ်ဃးဝဲဒၣ်လၢနီၤ အတၢ်မၤသကိးတၢ်လၢ ပယီၤသုးမီၤစိရိၤဝဲအံၤန့ၣ်နီၤ ကညီဒီကလုာ်စၢဖှိၣ်ကရၢအသုးက့ယဲၢ်ဒီးဝဲန့ၣ် ဟ့ၣ်ပလီၢ်ဝဲဒၣ်အဝဲသ့ၣ်လၢခံကတၢၢ်တဘျီနီၤ, လၢလါ January 12 လါ 12 သီလံာ်ဘိဘၣ်သ့ၣ်ညါဖဲန့ၣ်နီၤ, ဒီး BGF သ့ၣ်တဖၣ်န့ၣ်နီၤ တၢ်ဟ့ၣ်ပလီၢ်ဝဲသ့ၣ်လၢနီၤ ဒ်သိးကပတုာ်ဝဲဒၣ်တၢ်မၤစၢၤဝဲဒၣ်ပယီၤသုးသ့ၣ်တဖၣ်လၢ တၢ်ဟဲဆှၢစၢၤန့ၢ်ပယီၤသုးသ့ၣ်တဖၣ် ယဲၢ်ခးနီၤ တၢ်အီၣ်တၢ်အီမ့ၢ်ဂ့ၤ, ဟံးန့ၢ်ဝဲပယီၤသုးသ့ၣ်တဖၣ်တၢ်ဘံၣ်တၢ်ဘၢမ့ၢ်ဂ့ၤနီၤ, မ့ၢ်ဝံၤန့ၣ်နီၤ ခးလီၤဝဲဒၣ်ကျိဖးဒိၣ်လၢနီၤ ပှၤကညီသ့ၣ်တဖၣ်နီၤ ပှၤကညီကလုာ်သ့ၣ်တဖၣ် အဝဲဒူသဝီဖီခိၣ်ဒ်န့ၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်လၢခံကတၢၢ်တဘျီနီၤ, လၢ KNU နီၤ အဝဲန့ၣ် တပ်မဟာမှူး နီၤ သုးက့ယဲၢ် အဝဲန့ၣ် ဗျူဟာမှူး အဝဲန့ၣ် သုးခိၣ်ဖးဒိၣ်စီၤထူကဆှီဒၣ်ဝဲနီၤ တဲပျးဝဲဒၣ်တၢ်ကစီၣ်နီၤ, ဒီးအဝဲတဲဝဲဒၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ်မ့ၢ်ဝဲဒၣ်လၢခံကတၢၢ်တဘျီနီၤ, ပဝဲသ့ၣ် KNU သုးက့ယဲၢ်န့ၣ်နီၤ တၢ်ဒုးတမ့ၢ်လၢပသးလီတၢ်ဒုးတၢ်ယၤတၢ်မၤသံမၤဂီၤဘၣ်နီၤ, ဘၣ်ဆၣ်ဒီးနီၤ သုတသ့ၣ်ညါဝဲဒၣ်နီၤ သုပှၤကလုာ်ဘၣ်နီၤ, တပာ်လုၢ်ပာ်ပှ့ၤဒၣ်သုပှၤကလုာ်ဘၣ်အဃိသတးန့ၣ်နီၤ လၢခံကတၢၢ်တဘျီန့ၣ်နီၤ တၢ်ဟ့ၣ်ပလီၢ်ဝဲဒၣ်အဝဲသ့ၣ်နီၤ, ဒီးပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်သူဝဲဒၣ် BGF သ့ၣ်တဖၣ်ဒီး BGF သ့ၣ်တဖၣ်ဒၣ်မၤစၢၤဒၣ်ပယီၤသုးဝဲအံၤန့ၣ်နီၤ, လၢ KNU တပၤန့ၣ်နီၤ ဟ့ၣ်ပလီၢ်ဝဲဒၣ်အဝဲသ့ၣ်တဘျုးဘျီညါနီၤ, ဒီး BGF သ့ၣ်တဖၣ်န့ၣ်နီၤ အဝဲသ့ၣ်မ့ၢ်မၤဝဲဒၣ်ဒ်သိးပယီၤသုးမၢအသိးဒၣ်ဝဲနီၤ, ဒီးမ့ၢ် စိာ်ခီန့ၢ်ဝဲဒၣ်တၢ်အီၣ်တၢ်အီနီၤ, မ့ၢ်ဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢန့ၣ်နီၤ, ကမ့ၢ်ဝဲဒၣ်တၢ်လၢနီၤ အမၤဘၣ်ဒိ ဒီးမၤပျံၤမၤဖုးဝဲဒၣ်ပဝဲပှၤကညီနီၤ, လၢအိၣ်ဝဲဒၣ်လီၢ်ကဝီၤဖဲန့ၣ်သ့ၣ်တဖၣ်နီၤ, ဒီးဘၣ်ဃးဝဲဒၣ်လၢအဝဲသ့ၣ်တၢ်ခးလီၤဝဲဒၣ်ကျိဖးဒိၣ်လၢပှၤကညီဒူသဝီန့ၣ်နီၤ တၢ်တူၢ်လိာ်ဝဲတသ့ဘၣ်နီၤ, အဃိသတးန့ၣ်နီၤ စးထီၣ်ဝဲဒၣ်လၢ 15 သီအနံၤ တလါညါအံၤ 15 သီအနံၤန့ၣ်နီၤ BGF ဒၣ်ဝဲန့ၣ်နီၤ တၢ်ဟ့ၣ်ပလီၢ်အီၤလၢအသုတမၤစၢၤဝဲဒၣ်ပယီၤသုးဝဲအံၤန့ၣ်နီၤ လ့ၤတက့ၤတဂ့ၤနီၤ, ဒ်သိး အဝဲန့ၣ်ကကွၢ်ဝဲဒၣ်ပှၤကမျၢၢ်ဒၣ်ဝဲအတၢ်ဘၣ်ဘျုးအဂီၢ် သုတကွၢ်ထဲအနီၢ်ကစၢ်တၢ်ဘၣ်ဘျုးဒီး ပယီၤသုးမီၤစိရိၤအတၢ်ဘၣ်ဘျုးတဂ့ၤနီၤ, ဒီး KNU စ့ၢ်ကီးနီၤ တဲဝဲဒၣ်လၢနီၤ ပမ့ၢ်ပှၤကညီဒ်သိးသိးနီၤ, ဘၣ်ဆၣ်ဒီးနီၤ မ့မ့ၢ်ဝဲဒၣ်လၢနီၤ ပှၤလၢအမၤစၢၤဝဲဒၣ်ဒုၣ်ဒါဒီးတၢ်ဟ့ၣ်ပလီၢ်ဒီးမ့ၢ်တဒိကနၣ်ဘၣ်ဟီဒ်န့ၣ်နီၤ ပကဘၣ်စဲးမၤဝဲဒၣ်တဲာ်တဲာ်ဖျုးဖျုးနီၤ, ဒ်တၢ်ဘျၢအသိးလီၤနီၤ. ဒီးအပူၤကွံာ်တနံၤလါ January 12 သီ ဂီၤခီ 1 နၣ်ရံၣ်ဘျဲၣ်ဖဲန့ၣ်နီၤ, မ့ၢ်ဒၣ်တနံၤညါအံၤ လါ January 13 သီနီၤ ဂီၤခီ 1 နၣ်ရံၣ်ဖဲန့ၣ်န့ၣ်နီၤ, လၢပယီၤသုးခီပၤန့ၣ်နီၤ အဝဲသ့ၣ်ဟဲကွံာ်လီၤစ့ၢ်ကီးဝဲဒၣ်နီၤ တၢ်လၢကဘီယူၤနီၤ, ဟဲကွံာ်လီၤမ့ၣ်ပိၢ်လၢကဘီယူၤခံဘျီလၢသုးက့ယဲၢ်တၢ်လီၢ်နီၤ, ဒီးမၤဟးဂီၤဝဲဒၣ်ပှၤကမျၢၢ်နီၤ တၢ်ဆါဟံၣ်ဒၢတဖျၢၣ်နီၤ, ဒီးဘၣ်ဒိစ့ၢ်ကီးဝဲဒၣ်ပှၤလီၢ်ကဝီၤသၢဂၤဒီးသံဝဲဒၣ်တဂၤနီၤ, ဒီးကဲထီၣ်ဝဲဒၣ်လၢလၢၢ်ထိၣ်ဖိသဝီဖဲန့ၣ်နီၤ, ပယီၤသုးဒၣ်ဝဲန့ၣ်နီၤ ဟဲကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤနီၤ, ဒီးတကးဒံးဘၣ်န့ၣ်နီၤ ပယီၤသုးသ့ၣ်တဖၣ်အံၤန့ၣ်လၢတၢ်ပျီနီၤ စံးတၢ်န့ၣ်လၢဟီၣ်ခိၣ်လိၤန့ၣ် အဝဲသ့ၣ်ဆှၢဝဲဒၣ်တၢ်ဒုးနီၤ, လၢတၢ်န့ၣ်အဃိန့ၣ်နီၤ အဝဲသ့ၣ်ဟဲဝဲဒၣ်လၢကလံၤတပၤနီၤ, ဒီးခးလီၤဝဲဒၣ်နီၤ ကျိဖးဒိၣ်လၢအမ့ၢ်ဝဲဒၣ် 120 မမ သ့ၣ်တဖၣ်နီၤ. ဒီးဘၣ်ဃးဝဲဒၣ်လၢနီၤ တၢ်ဟ့ၣ်ပလီၢ်ဝဲဒၣ်နီၤ အဝဲန့ၣ် BGF သ့ၣ်တဖၣ်အံၤန့ၣ် ဘၣ်တၢ် interview ဝဲဒၣ်နီၤ အဝဲန့ၣ် သုးက့ယဲၢ်နီၤ, သုးက့ယဲၢ် အဝဲန့ၣ်သုးခိၣ်ဒိၣ်စီၤထူကဆှီဒၣ်ဝဲနီၤ, စီၤထူကဆှီဒၣ်ဝဲနီၤ, ဒီးအဝဲန့ၣ်နီၤ တၢတထံၣ်လၢနီၤ အဝဲန့ၣ် တၢတထံၣ်လၢအဝဲစံးဆၢဒၣ်န့ၣ်နီၤ မ့ၢ်ဝဲဒၣ်ပဝဲပကဲဒၣ်ပှၤကညီဒ်သိးသိးနီၤ, ခံထံၣ်တထံၣ်ဟီဒ်န့ၣ်နီၤ ပှၤလၢအအိၣ်ဝဲဒၣ်လၢ BGF အပူၤသ့ၣ်တဖၣ်တနီၤန့ၣ် တနၢ်ပၢၢ်ဝဲဘၣ်နီၤ, တနီၤန့ၣ်မ့ၢ်ဒၣ်ပှၤဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ် တနၢ်ပၢၢ်ထံရူၢ်ကီၢ်သဲး တနၢ်ပၢၢ်ဝဲဒၣ်ကလုာ်ဒူၣ်နီၤ အတၢ်ကီတၢ်ခဲဒီးကလုာ်ဒူၣ်အတၢ်စံၣ်စိၤနီၤ ကလုာ်ဒူၣ်အတၢ်ဘၣ်ကွၢ်ဆၢၣ်မဲာ်ဘၣ်နီၤ. သၢထံၣ်တထံၣ်န့ၣ်နီၤ ပယီၤသုးလၢအဟံးန့ၢ်ဆူဝဲဒၣ်တၢ်စိတၢ်ကမီၤန့ၣ်နီၤ အဝဲသ့ၣ်တဖၣ်နီၤ နမ့ၢ်မၤသကိးတၢ်ဒီးအီၤန့ၣ်နီၤ မ့ၢ်စ့ၢ်ကီးတၢ်လၢအတဖိးသဲစးတကြၢးတဘၣ်ဘၣ်နီၤ. လၢတၢ်န့ၣ်အဃိန့ၣ်နီၤ နမ့ၢ်က့ၤကွၢ်ကဒါက့ၤပဝဲပှၤကညီကဒဲကဒဲတဝဲ စးထီၣ်ဝဲဒၣ်လၢ 1994 နီၤ ဒီး 95 လံၤလံၤတုၤဝဲဒၣ်လၢ မုၢ်မဆါတနံၤန့ၣ်နီၤ တၢ်မၤ တၢ်ဒုးကဒါလိာ်သးနီၤ တၢ်မၤသံမၤဂီၤကဒါလိာ်သးန့ၣ်နီၤ ကဲထီၣ်ဝဲဒၣ်နီၤ. ဒီးခဲအံၤန့ၣ်နီၤ ပဒုၣ်ဒါတဝဲဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဖးဒိၣ်အဆၢကတီၢ်န့ၣ် တကြၢးလၢပဘၣ်လဲၤမၤစၢၤအီၤဘၣ်နီၤ. ပမ့ၢ်လဲၤမၤစၢၤဝဲဒၣ်ဒုၣ်ဒါသ့ၣ်တဖၣ်န့ၣ် အဝဲသ့ၣ်န့ၣ်နီၤ ပကဲထီၣ်ဝဲဒၣ်ဂံၢ်ဘါဖးဒိၣ်လၢအဂီၢ်, ဒီးလၢခံတခါန့ၣ်နီၤ တၢ်ဒုးတၢ်ယၤမ့ၢ်ကဲထီၣ်န့ၣ်နီၤ ဘၣ်ဃးဝဲဒၣ်လၢတၢ်ခးလၢဒၣ်ကျိဖးဒိၣ်တၢ်လီၢ်သ့ၣ်တဖၣ်န့ၣ်နီၤ ပညိၣ်ဝဲဒၣ်ပှၤကမျၢၢ်နီၤ ပညိၣ်ဝဲဒၣ်ပပှၤကလုာ် ပှၤအိၣ်ဟံးဃီတၢ်လီၢ် ဖံးအီၣ်မၤအီၣ်တၢ်လီၢ် ဒီးမၤဘၣ်ဒိဘၣ်ထံးနီၤ ဒီးမၤသံ ကဲထီၣ်တၢ်သံတၢ်ပှၢ်သ့ၣ်တဖၣ် လၢတၢ်န့ၣ်သ့ၣ်တဖၣ်န့ၣ် ပတအဲၣ်ဒိးကဲထီၣ်လၢၤဘၣ်နီၤ. လၢတၢ်န့ၣ်အဃိ ပကဘၣ်ပာ်သူၣ်ပာ်သးနီၤ ဒီးပတဲလိာ်ကျဲၤလိာ်သးမ့ၢ်တန့ၢ်ဘၣ်ဟီဒုန့ၣ်နီၤ တၢ်လၢပကဘၣ်မၤန့ၣ် ပကဘၣ်မၤဝဲဒၣ်ရှဲရှဲလဲလဲလီၤနီၤ. အဝဲန့ၣ် သုးခိၣ်စီၤထူကဆှီဒၣ်ဝဲနီၤ စံးဆၢဝဲဒၣ်နီၤ. ဒီးခံထံၣ်တထံၣ်န့ၣ်နီၤ ဘၣ်ဃးဒၣ်လၢသုးက့တၢ်လီၢ်နီၤ အဝဲန့ၣ် BGF အဖွဲ့လၢအနုာ်လီၤဟူးဂဲၤသ့ၣ်တဖၣ်န့ၣ်နီၤ မ့ၢ်မတၤတီခိၣ်ရိၣ်မဲအဝဲသ့ၣ်လဲၣ်နီၤ. ဒီးပှၤလၢအတီခိၣ်ရိၣ်မဲအဝဲသ့ၣ်န့ၣ်နီၤ မ့ၢ်ဝဲဒၣ်ဘိၣ်ဆ့သူၣ်လီၤနီၤ. ဘၣ်မနုၤဃိလဲၣ် အဝဲကဲဝဲဒၣ်အခိၣ်ဒိကတၢၢ်နီၤ အဃိသတးန့ၣ်နီၤ အဝဲမ့ၢ်ဝဲဒၣ်အတၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤနီၤ. ဒီးလၢအဝဲသ့ၣ်ကဒဲကဒဲဘၢၣ်စၢၤန့ၣ်နီၤ ကဒဲကဒဲဘၢၣ်စၢၤန့ၣ်နီၤ တၢ်တဲလိာ်သးလၢသုတမၤစၢၤဝဲဒၣ် ပယီၤသုးဖိသ့ၣ်တဖၣ်အိၣ်ဝဲဒၣ်နီၤ ဘၣ်ဆၣ်ဒီးနီၤ လီၤဂာ်ဝဲဒၣ်လၢနီၤ မီၤဆ့သူၣ်ဒၣ်ဝဲဟံးန့ၢ်ဝဲဒၣ်နီၤ တၢ်အၢၣ်လီၤမ့ၢ်ဂ့ၤနီၤ တမံၤမံၤလၢပယီၤသုးဒၣ်ဝဲမ့ၢ်တၢ်ကဖီၣ်ဃံးအီၤဧါနီၤ ဒ်န့ၣ်အဃိန့ၣ်နီၤ လီၤဂာ်လၢအဝဲသ့ၣ်ဒၣ်ဝဲန့ၣ်နီၤ ပတုာ်ဝဲဒၣ်တန့ၢ်ဘၣ်နီၤ ဘၣ်ဟဲမၤဝဲဒၣ်ဒ်ပယီၤသုးမၢအသိးဧါနီၤ တနီၤန့ၣ်နီၤ အဝဲန့ၣ်တၢ်မၢအဟဲထီၣ်ခးက့ၤပှၤကလုာ်ဒီးဟဲတဘူၣ်ဘၣ်အိၣ်နီၤ ဘၣ်ဆၣ်ဒီးနီၤ မ့မ့ၢ်ပှၤလၢအဟဲထီၣ်ဝဲဒၣ်လၢတၢ်ပျီသ့ၣ်တဖၣ်န့ၣ် မ့ၢ်ဝဲဒၣ် BGF သုးကျိၤလၢနီၤ 114 နီၤ 1014 နီၤ လၢအမ့ၢ်ဝဲဒၣ် ဘိၣ်မီၤဆ့နီၤ အဝဲန့ၣ်ဘိၣ်မီၤဆ့ အဝဲန့ၣ် တီခိၣ်ရိၣ်မဲဝဲ ဒီး 113 နီၤ လၢအမ့ၢ်ဒၣ်လါကၠဲးဒီးကၠီၣ်ဝ့နီၤ အဖွဲ့တီခိၣ်ရိၣ်မဲဝဲနီၤ ဒီးဘၣ်ဃးဝဲဒၣ်လၢအဝဲသ့ၣ်တၢ်ဟူးတၢ်ဂဲၤန့ၣ်နီၤ ပှၤလၢအဟဲထီၣ်ဒီးတီခိၣ်ရိၣ်မဲအဖွဲ့သ့ၣ်အါကတၢၢ်န့ၣ်မ့ၢ်ဒၣ် မီၤဆ့ဒီးကၠီၣ်ဝ့ခံဂၤလီၤနီၤ ဒီးလၢကစၢၢ်သၢဖျၢၣ်အဝဲန့ၣ် ဖဲန့ၣ်တပၤနီၤ ဘၣ်တၢ်ဟ့ၣ်လီၤဝဲဒၣ်နီၤ တၢ်ကလုၢ်န့ၣ်မ့ၢ်ဒၣ်ကၠီၣ်ဝ့နီၤ ဒီးလၢကတၢၢ်တံၢ်အဖီလာ်ဖဲန့ၣ်န့ၣ်နီၤ မီၤဆ့ဟူးဂဲၤဝဲဒၣ်နီၤ လၢအဝဲအပူၤကွံာ်န့ၣ်နီၤ အဝဲသ့ၣ်သုးရ့ၣ် 113 ဒီး 114 နီၤ ပာ်ဖှိၣ်သးန့ၣ်ကအိၣ်ဝဲဒၣ် 700 ထဲန့ၣ်နီၤ လၢလီၢ်ခံန့ၣ် အဂံၢ်ဘါအါထီၣ်ဝဲဒၣ်နီၤ လၢကစၢၢ်သၢဖျၢၣ်ဖဲန့ၣ်န့ၣ် အါထီၣ်ဝဲဒၣ် 100 နီၤ ဘၣ်တၢ်ခးတယာ်ဝဲဒၣ် ဒီး ခဲလၢာ်ခဲဆ့န့ၣ် အဂံၢ်ဘါန့ၣ်ကအိၣ်ဝဲဒၣ်နီၤ သုးကျိၤခံကျိၤန့ၣ် အဂံၢ်ဘါန့ၣ် 800 900 နီၤ တနီၤနီၤန့ၣ်နီၤ လဲၤလီၤဝဲဒၣ်လၢသုးက့တၢတပၤစ့ၢ်ကီးနီၤ ဒီးဘၣ်ဃးဝဲဒၣ်လၢနီၤ တၢ်ဟ့ၣ်ပလီၢ်ဝဲအံၤန့ၣ်နီၤ တချုးဒ်လၢတၢ်ထုးထီၣ်ဒံးဘၣ်န့ၣ်နီၤ ခိၣ်နၢ်ခံပၤခံခီခံကပၤန့ၣ်နီၤ တၢ်ကတိၤသကိးတၢ်န့ၣ်အိၣ်ဧါနီၤ တၢ်သံကွၢ်နီၤ ဒီးအဝဲစံးဆၢဝဲဒၣ်နီၤ လၢအပူၤကွံာ်န့ၣ်နီၤ အဝဲန့ၣ် ဘိၣ်တ့ၢ်ဝ့နီၤ အဝဲတဲဒၣ်ဘိၣ်ဆ့သူၣ်နီၤ အဝဲသ့ၣ်ဆဲးကျၢလိာ်သး အဝဲန့ၣ် တဲဝဲဒၣ်ဘိၣ်တ့ၢ်ဝ့လၢကဆဲးကျၢန့ၢ်လၢဘိၣ်ဆ့သူၣ်မ့ၢ်နီၤ လၢအဝဲသ့ၣ်ကကတိၤသကိးတၢ် လၢန့ၣ်တချုးဒံးဘၣ်န့ၣ်နီၤ အဝဲသ့ၣ်လၢ အဖုစီၤပံလးစ့ၣ်ဒီးအဝဲန့ၣ် သုးခိၣ်နီၤ sorry အဝဲန့ၣ် မီၤဆ့သူၣ်နီၤ ယကိးလၢသုးခိၣ်တမုာ်ဘၣ်နီၤ တၢ်ဒ်န့ၣ် ဆ့သူၣ်ဒၣ်ဝဲနီၤ ထံၣ်လိာ်သးအိၣ်နီၤ လၢလီၢ်ခံန့ၣ်နီၤ အဝဲန့ၣ်အဖုပံလးဒၣ်ဝဲနီၤ စူးကွံာ်သးနီၤ အဃိန့ၣ်တၢ်ထံၣ်လိာ်ပတုာ်နီၤ လၢအပူၤကွံာ်န့ၣ်နီၤ ပှၤလၢတၢ်မဲာ်ညါနီၤ ခိၣ်နၢ်သ့ၣ်တဖၣ် 102 နီၤ အဝဲန့ၣ်သုးရ့ၣ်ခိၣ်နီၤ ဘိၣ်မီၤဆ့ဒီးဘိၣ်လါကၠဲးန့ၣ် ဘၣ်တၢ်လဲၤထံၣ်လိာ်ဝဲဒၣ်အီၤကတိၤသကိးတၢ်အိၣ်နီၤ ဘၣ်ဆၣ်ဒီးနီၤ တၢ်တဲဝဲဒၣ်အဝဲသ့ၣ်လၢ ဒ်သိးသုတက့ၤဃၣ်ကဒါဒီးမၤသကိးတၢ်ဒီးပယီၤသုးမီၤစိရိၤတဂ့ၤနီၤ ကမၤတၢ်လၢကလုာ်အဂီၢ်ဒၣ်ဝဲနီၤ အဝဲန့ၣ်တၢ်ကတိၤတၢၣ်ပီၣ်သကိးတၢ် ဒ်န့ၣ်အသိးလၢအပူၤကွံာ်န့ၣ်နီၤ လၢတၢ်မဲာ်ညါနီၤ ခိၣ်နၢ်သ့ၣ်တဖၣ် ကဒဲကဒဲနီၤ လၢကဖီၣ်လိာ်သးစုကဘၣ်မၤဝဲဒၣ်ဒ်လဲၣ်ဒ်လဲၣ်န့ၣ်နီၤ အဝဲသ့ၣ်တဖၣ်နီၤ ကဘၣ်မၤသကိးတၢ်ဒ်လဲၣ်ဒ်လဲၣ်န့ၣ်နီၤ ကတိၤသကိးတၢ်လီၤတံၢ်လီၤဆဲးဒ်တအိၣ်ဘၣ်နီၤ. တၢ်ကတိၤသကိးတၢ်န့ၣ်အိၣ်ဘၣ်ဆၣ်ဒီးနီၤ အဝဲန့ၣ်သုးရ့ၣ်နီၤ အခိၣ်သ့ၣ်တဖၣ်န့ၣ် မ့ၢ်ဒၣ်ကတိၤသကိးလိာ်ဒၣ်တၢ် ဒီးလၢအပူၤကွံာ်န့ၣ်နီၤ ဘၣ်တၢ်ဟ့ၣ်ပလီၢ်လၢသုတဟဲထီၣ်ဒီးလဲၤထီၣ်က့ၤလီၤလၢ အဝဲန့ၣ် KNU တၢ်ပၢသ့ၣ်တဖၣ်နီတတီၤပူၤတဂ့ၤနီၤ တၢ်ဟ့ၣ်လီၤဝဲဒၣ်နီၤ ဒီးအဝဲသ့ၣ်တဖၣ်နီၤ တၢ်ဒုးသ့ၣ်ညါဝဲဒၣ်အီၤ ဒ်သိးကလူၤပိာ်ထွဲဝဲဒၣ်နီၤ တၢ်ကလုၢ်သ့ၣ်တဖၣ်အံၤ ဘၣ်ဆၣ်ဒီးနီၤ ပှၤလၢအဖီၣ်ပျံၤလၢတၢ်လီၢ်ခံန့ၣ်အိၣ်ဝဲဒၣ်နီၤ လၢတၢ်န့ၣ်အဃိန့ၣ်နီၤ ကတိၤသကိးလိာ်သး တၢၣ်ပီၣ်သကိးလိာ်သးနာ်က့န့ၣ်နီၤ တကဲထီၣ်ဘၣ်နီၤ. ဒီးလၢအပူၤကွံာ်န့ၣ်နီၤ KNU ခီပၤနီၤ တၢ်ဟ့ၣ်ပလီၢ်အိၣ်နီၤ ဒီးဘၣ်ဃးဒီးတၢ်ဟ့ၣ်ပလီၢ်ခဲအံၤဒီးတၢ်ဟ့ၣ်ပလီၢ်လၢအပူၤကွံာ်န့ၣ်နီၤ လီၤဆီလိာ်အသးဒ်လဲၣ်နီၤ ဒီး အဝဲန့ၣ်သုးခိၣ်စီၤကဆှီတဲဒၣ်နီၤ အဝဲအံၤဒ်ပဘၣ်တဲဒၣ်လၢမ့ၢ်ဒၣ်လၢခံကတၢၢ်တဘျီလၢပဟ့ၣ်ပလီၢ်ဝဲဒၣ်အဝဲသ့ၣ်နီၤ အဝဲသ့ၣ်တၢ်ဟ့ၣ်ပလီၢ်အီၤဒီးနီၤ ဒ်သ့ၣ်ညါဝဲဒၣ်အသိးလီၤနီၤ ပမ့ၢ်ဒၣ်ပှၤကညီဖိနီၤ BGF ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးနီၤ ပတအဲၣ်ဒိးလၢနီၤ အဝဲန့ၣ်မၤလီၤမုၢ်လီၤဖးဘၣ်နီၤ အဃိသတးန့ၣ်နီၤ ပကျဲးစၢးဝဲဒၣ်ကပၤကပၤလၢပကဖီၣ်လိာ်သးစုနီၤ တမ့ၢ်ထဲပအဲၣ်လီၤပသးဘၣ်နီၤ သုးက့ယဲၢ်ဒၣ်ဝဲန့ၣ်နီၤ အတၢ်သးလီန့ၣ်နီၤ မ့ၢ်ဝဲဒၣ် တမ့ၢ်ဝဲဒၣ်လၢပကဒဲကဒဲကမၤသံမၤဝီလိာ်သးဘၣ်နီၤ ပမ့ၢ်ကွၢ်ဝဲဒၣ်လၢပတၢ်လဲၤခီဖျိဖီခိၣ်န့ၣ်နီၤ ပပှၤကလုာ်ဒၣ်ဝဲန့ၣ်နီၤ ပကဘၣ်ဒီသဒၢလိာ်သးန့ၣ် မ့ၢ်ဝဲဒၣ်တၢ်လၢအဆိကတၢၢ်နီၤ ဒီးအဝဲသ့ၣ်တဖၣ်န့ၣ်နီၤ အမ့ၢ်ပှၤကညီတသ့ၣ်ညါလီၤအသးဒ်ပှၤကညီဘၣ်, ဒီးတပာ်လုၢ်ပာ်ပှ့ၤလီၤအပှၤကလုာ်ဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်လၢခံကတၢၢ်တဘျီနီၤ. ဒီးတၢ်သံကွၢ်လၢခံကတၢၢ်တဖျၢၣ်န့ၣ်နီၤ, လၢတၢ်ခးလိာ်သးဒ်ဖီခိၣ်နီၤ, အိၣ်ဝဲဒၣ်နံၣ်သ့ၣ်တဖၣ်ယံာ်လံနီၤ, ဒ်န့ၣ်အသိးခဲအံၤစ့ၢ်ကီးနီၤ, လီၤဂာ်ဝဲဒၣ်လၢနီၤ ပှၤကညီသ့ၣ်တဖၣ်ကဒဲကဒဲနီၤ, ဒ်သိးတၢ်သဘံၣ်သဘုၣ်အံၤနီၤ လၢ BGF တပၤမၤစၢၤဒၣ်လၢပယီၤတပၤနီၤ, အဃိသတးန့ၣ်နီၤ, တၢ်ခးလိာ်သးနီၤ မၤသံမၤဝီလိာ်သးကအိၣ်ဒံးအဃိသတးန့ၣ်နီၤ, ကရှဲပၠးဒ်လဲၣ်မ့ၢ်နီၤ. ဒီးအဝဲစံးဆၢဝဲဒၣ်နီၤ, ပဝဲပှၤကမျၢၢ်ခဲလၢာ်သ့ၣ်တဖၣ်သ့ၣ်ညါဃုာ်ဝဲန့ၣ်နီၤ, လၢအပူၤကွံာ်န့ၣ်နီၤ, အပူၤကွံာ်ဟီဒ်န့ၣ်နီၤ, ပှၤလၢအကတိၤပှၤကညီန့ၣ် ပပာ်ဒၣ်လၢပှၤကညီသုးလီၤနီၤ. ဘၣ်ဆၣ်ဒီးနီၤ, ပဘၣ်သံကွၢ်နီၤ, မ့ၢ်အကတိၤကညီကျိာ်ဒီးအမၤပှၤကညီအတၢ်မၤဧါ, အမၤဒုၣ်ဒါအတၢ်မၤဧါနီၤ. ဘၣ်မနုၤဃိလဲၣ် ပှၤလၢအတနၢ်ပၢၢ်တၢ်သ့ၣ်တဖၣ်အိၣ်ဝဲဒၣ်အါမးနီၤ. ပမ့ၢ်ကွၢ်ဝဲဒၣ်ခဲအံၤန့ၣ်နီၤ, ပှၤတနီၤနီၤလၢအအိၣ်ဝဲဒၣ်လၢဖဲန့ၣ်သ့ၣ်တဖၣ်လၢအဝဲန့ၣ် BGF တၢ်ပၢသ့ၣ်ဝဲ BGF အဝဲန့ၣ် ခိၣ်နၢ်ဖီလာ်န့ၣ်နီၤ ဆိကမိၣ်ဝဲဒၣ်လၢနီၤ, ပယီၤသုးအိၣ်ဒံးအကျိၤအကျဲလီၤ, ဒီးပလဲၤမၤဆိအဝဲသ့ၣ်ဒ်န့ၣ်အိၣ်တနီၤနီၤ. ဘၣ်ဆၣ်ဒီးနီၤ နထံၣ်ဝဲဒၣ်လၢပယီၤသုးအံၤမၤသံဝဲဒၣ်နီၤ, ပှၤကမျၢၢ်ဒၣ်ဝဲနီၤ, ဟ့ၣ်ဝဲဒၣ်ပှၤကမျၢၢ်တၢ်ကီတၢ်ခဲသ့ၣ်တဖၣ်နီၤ, ဟဲခးလီၤတၢ်လၢကဘီယူၤနီၤ, ဟဲကွံာ်လီၤဝဲဒၣ်မ့ၣ်ပိၢ်လၢကဘီယူၤနီၤ. အဝဲအံၤန့ၣ်နီၤ ပယီၤသုးမီၤစိရိၤဝဲအံၤန့ၣ် အတၢ်မၤအၢမၤနးဝဲဒၣ်ပှၤကမျၢၢ်န့ၣ်နီၤ, အိၣ်ဝဲဒၣ်လၢပျၢၤလၢကစၢၢ်လံၤလံၤနီၤ. အဃိသတးန့ၣ်နီၤ ပှၤကညီသ့ၣ်တဖၣ်န့ၣ် ကဘၣ်သ့ၣ်ညါက့ၤဝဲဒၣ်နီၤ, BGF သ့ၣ်တဖၣ်န့ၣ်နီၤ ကဘၣ်သံကွၢ်လီၤအသးနီၤ, မ့ၢ်အကတိၤပှၤကညီကျိာ်ဃီအကဲအမၤပှၤကညီအတၢ်စ့ဧါ, မ့တမ့ၢ်အမၤဒုၣ်ဒါတၢ်စ့ဧါနီၤ. တၢ်ဒီးနီၤ နောက်ဆုံးအနေနဲ့ KNU က သတိပေးတာနီၤ, BGF တွေ ရန်သူအလုပ်ပဲလုပ်မလား, ကိုယ့်သမိုင်းကိုမေ့ပြီးတော့နော်, ခွေးတွေလိုပဲနော်, သူများခိုင်းတာလုပ်မလား, ဒါမှမဟုတ် သခင်စိတ်မွေးပြီးတော့ ကိုယ့်လူမျိုးကို ကိုယ်ပြန်ကာကွယ်မလားဆိုတာ BGF တွေ ကိုယ့်ဘာသာကိုယ် ပြန်ပြီးတော့ စဉ်းစားဆုံးဖြတ်ပါနော်. အဝဲန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤလၢတနံၤညါအံၤန့ၣ်လီၤ. တၢ်လၢမီၤဆံသူၣ်န့ၣ် ဆၢကတီၢ်ခဲအံၤတလိၣ်နာ်လၢၤဘၣ်နီၤ, နာ်တသ့လၢၤဘၣ်နီၤ, တလိၣ်ဘၣ် ယါကွံာ်ခဲလၢာ်, ယါကွံာ်ခဲလၢာ်. สวัสดีค่ะ I feel so bad for BGF. Hopefully not too late to come back or join KNU, KNLA, KNDO or PDF နီၤ. အဝဲန့ၣ် အဝဲသ့ၣ်ကြၢးဟဲက့ၤဝဲဒၣ်နီၤ, ဘၣ်မနုၤဃိလဲၣ်နီၤ, တနီၤနီၤန့ၣ် တၢ် brainwash အဝဲသ့ၣ်နီၤ, တၢ်အမ့ၢ်အတီမးန့ၣ် တသ့ၣ်ညါလၢၤဘၣ်န့ၣ် အိၣ်ဝဲဒၣ်ဖးအါညါနီၤ. BGF, stop killing your army soldiers, stay and grow peaceful နီၤ. Okay, တၢ်ဘျုးဒိၣ်မးနီၤ, အဝဲန့ၣ်မ့ၢ်ဒၣ်နီၤ တၢ်ကစီၣ်တၢတပတီၢ်နီၤ, ဒီးလၢခံပတီၢ်န့ၣ်နီၤ ကတဲပၠးဝဲဒၣ်လၢနီၤ ထံလီၢ်ကီၢ်ပူၤတၢ်ကစီၣ်လၢအရ့ဒိၣ်သ့ၣ်တဖၣ်အိၣ်တ့ၢ်ဒံးဝဲဒၣ်နီၤ, အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တက့ၢ်နီၤ. တၢ်ဘျုးဒိၣ်မးနီၤ. ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe လၢ channel ဖီလာ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါန့ၣ်တက့ၢ်.